ဖုယီၤ, ဖုယီၤဟဲနုာ်လီၤလၢယၤဖုယီၤ, ဝဲဖုယီၤဟဲယိကကညီဘ့ၣ်, ကၠီၤထီၣ်ဒီးဝဲက့ဒီး, ဆဲးကၠီဒီး, ဟဲကွၢ်ဆ့ကၤကညီ ပသီဆ့ကၤကညီ, ပှၤပာ်ဆ့ကၤတဘ့ၣ်ဆ့သးနက့ၤကၠီၤကွံာ်လံမ့ၢ်ဧါ, ဖဲလဲၣ်နဘၣ်သးဖဲလဲၣ် ဖဲနဘၣ်သးနဟံးန့ၢ်သၢ နဟံးန့ၢ်ဝံၤ ယဟံးန့ၢ်ဒ်သိး, နဟံးန့ၢ်သၢ, ဟံးန့ၢ်သၢ, ကွၢ်က့ၤဖဲလီၤ. ဖုယီၤဟဲယိဆ့ကၤနၤဧၢ, အဆ့ကၤန့ၣ် အယီၢ်ဃၣ်ဃၢၤအိၣ်လံဖျါတလၢတၢ်တခါအံၤမ့ၢ်ကဂ့ၤဧါ, ကွၢ်မ့ၢ်တဂ့ၤဘၣ်န့ၣ် အဘီက့ၤမး, အဘီန့ၣ်, အညီ, အညီန့ၣ်, ကွၢ်ယဲ, ကွၢ်လၢနကွၢ်က့ၤန့ၣ်, ဆ့ကၤကညီအိၣ်တၢ်အံၤလီၤ, မ့ၢ်, သရၣ်ဒိၣ်, အဝဲ, ဆ့ကၤတဘ့ၣ်, မ့ၢ်, ဖိကၣ်, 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 ဖိကၣ်ဘၣ်နၤလီၤ, တၢ်ခါယၤ, ကွၢ်ဖဲနကမၤန့ၣ် ယကွၢ်က့ၤခဲလၢာ်လီၤ, ကွၢ်ခဲလၢာ်ဒီး က့ၤကၠီၤခဲလၢာ်, ခဲလၢာ်လီၤယၤန့ၣ်, ဝ့ၢ်, ကလီၤတဲာ်, မ့ၢ်ပှဲၤထိဘၣ်ဘၣ်သရၣ်, ပကပာ်, ကွၢ်သၢ ကွၢ်သၢ, ကွၢ်န့ၣ်လၢ, ကွၢ်ယူၤဒၣ်သၢ, လၢအိၣ်ဒံး, လၢန့ၣ်တပာ်အိၣ်ဒီးနဘၣ်အိးထီၣ် တူၢ်လီၤ, တၢ်ခါအံၤအိၣ်လံဒီး, အိၣ်လံ, တၢ်ခါန့ၣ်အိၣ်လံ, တၢ်ခါမး, ဘၣ်တၢ်ခါမ့ၢ်အိၣ်လံ, မ့ၢ်အပှၢ်လံ, ပှၢ်လံ, အပှၢ်လံ, ကွၢ်န့ၣ်, တၢ်လၢလါခါယၤ, ကွၢ်မၤ, လၢတၢ်ခါကွၢ်က့ၤ, ကွၢ်က့ၤလီၤ, တၢ်ခါတဂ့ၤမး, တၢ်ခါအံၤဖုယီၢ်သီးလၢ်လီၤအံၤ, ဖုယီၢ်, ဖုယီၢ်, တၢ်ဘျုး, ဘၣ်နစ့ဟဲတုၤလီၤ, မုၢ်ကၢ်တုၤပူၤဝဲက ယကလီၤလၢနစ့လီၤ, လီၤလီၤလၢနစ့လီၤ, လီၤလီၤလၢနစ့လီၤ, အန့ၣ်နပှ့ၤဟ့ၣ်ယၤနီၤအံၤ, တဲလၢနပှ့ၤပှ့ၤလၢယၤ, လီၤတဲာ်လံနခိၣ်ဖျီ, နခိၣ်မး နထၢၣ်, ဆ့ကၤဘ့ၣ်ယၤလၢကွၢ်ဒံးကွၢ်ဒံး, တညါဘၣ်, ကဲလီၤအဝဲချ့, ကဲဖုယီၢ်သီးထီၣ်ဒံး, တဘ့ၣ်ဆါလၢ, သရၣ်မုၣ်, 350, လၢပဟဲပှ့ၤလၢညါဒီစိၣ်န့ၣ် 350, 350, နွံပီၢ်လံမးမ့ၢ်ယါ, မ့ၢ်ဧါ, အစ့ဒီဒူၣ်, တလဲၤဧါ, ဝဲလၢရၣ်ဒိၣ်ဒံး, တလၢ်, ဟ့ၣ် ဟ့ၣ် ဟ့ၣ်, ကဲနၤ ပှၤကညီအိၣ်လၢတၢ်ခဲကျိၤခဲကျါန့ၣ် ပှၤလဲၤတွံၢ်ထီၣ်မ့ၢ်အိၣ်န့ၣ် အတလၢ်အိၣ်, တၢ်ခါအံၤန့ၣ် ဆီၣ်ထွဲကဝီၤတၢ်သးခုကစီၣ်နီၤ, ဆီၣ်ထွဲဒံးဧါ, ဆ့ကၤခါတမံၤညါလဲၣ်, ဟါ ဂ့ၤလီၤ, အဂ့ၤအီၤ, လၢပှ့ၤဆ့ကၤလၢပၢ်သရၣ်ဒိၣ်အဟံၣ်, ဝဲမး ဖုပီၢ်ကလါ, ဒိၣ်ဒၣ်ဂ့ၤမး, စးလၢခွ့ခွ့ခွ့, ပလဲၤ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  ကွၢ်က့ၤနဆ့ကၤ, ကွၢ်က့ၤ, ဆ့ကၤကီၤလၤတုၤထီၣ်, တုၤထီၣ်ဒီးနမဲာ်ခံဘ့ၣ်လၢ, ဆ့ကၤန့ၣ်တဂၤတဘ့ၣ်လံဒီး ဖုယီၢ်တနံၤညါနီၤ, က့ၤလီၤက့ၤ, သရၣ်ဒိၣ်မ့ၢ်ဟ့ၣ်ယၤက့ၤကယဟ့ၣ်န့ၣ်နီၤ, က့ၤအိၣ်လံတဘျီညါအံၤ, လဲၤပှ့ၤဖိတဘျီတဲဝဲ, လဲၤပှ့ၤဖိ, တမၤမနုၤမၤမနုၤ ကထါတဘျီ, အနမဲာ်တူၢ်တစိၢ် မဲာ်တူၢ်, စံးဘျုးစံးဖှိၣ်ကစၢ်ယွၤ, အနကမၤတၢ်စံးဘျုးန့ၣ်, က့ၤလီၤ, ဒီးမုၢ်ယဲၢ်နံၤညါဒီး, မၤတၢ်စံးဘျုးသးဝံၣ်ဒၣ်, သးဝံၣ်ဒၣ်, ဟါလ့လူယၤ, သးဝံၣ်ဒၣ်လၢဟါလ့လူယၤ, ဟါလ့လူယၤ, တၢ်ဘျုးဒိၣ်မးလီၤ သရၣ်မုၣ်ဧၢ, အဝဲတမ့ၢ်ဘၣ်, သးဝံၣ်ဒၣ် ဘၣ်ဘၣ်, တဂၤလဲၣ်, မနၤကမၤဝဲလၢ, မနၤကယမၢဃ့ဘါထုကဖၣ် ယမၤလၢ အီကၤသၣ်, နမၤတၢ်တဲဘၣ်ကွၢ်ကဲအရၣ်ငဲၢ်, မၤကနၤ, က့ၤကသီက့ၤဂ့ၤလံနီၤ, နကးလံသ့, အတဂ့ၤဘၣ်, တဂ့ၤဧါ, ဒဲပၠးဒီးပမဲာ်ကီး ပမိၢ်ပၢ်မၤတဒဲမဲာ်ဘၣ်, ဒဲတဝီဒီး အန့ၣ်မးခါဝံၤ ကၠီပှၢ်, ကိးဖျီအိၣ်တနၤ ကိးဖျီခိၣ်သၣ်ကွံဘၣ်ဝဲထါထါထါ ကိးဖျီ, ကိးဖျီတူၢ်ယူၤထီၣ်ညါ, အဝဲဒဲကိးဖျီ, နၣ်ရံၣ်ဘၣ်လံ, ဒဲနၣ်ရံၣ် 10 တမ့ၢ်ဧါ လဲၤလီၤလၢ, ပၢ်ရၣ်ဒိၣ်ဟံၣ်လၢပၢ်အံၤ ပၢ်ရၣ်ဒိၣ်ကအီထံကျီ, အီထံကျီ ပၢ်ရၣ်ဒိၣ်အီထံကျီ, တနၤညါအံၤအဝဲ ကဘၣ်ဝဲတ့ၢ်န့ၣ်, တ့ၢ်ဘၣ်, တဘၣ်, ပၢ်ကံ, ပၢ်ကံ, တနၤညါဘၣ်မံအတီၢ်ဖဲလီၤနီၤ. သရၣ်မုၣ်ဟဲလံမ့ၢ် သရၣ်မုၣ်ဟဲလၢဘၣ်န့ၣ်, သရၣ်မုၣ်, ဘၣ်ဝဲက့ၤနၤဘၣ်သီခါညါဒီးနၤန့ၣ်, အီကၤသၣ်, ဟဲတီလၢဖိယံၤပၠးဝဲလၢတၢ်န့ၣ်, အီငါသ့ၣ်တၢ်လၢထံဒဲး, တတီငါကၢ်ဘၣ် ယူၤ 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 တတီငါကၢ်တစဲးဘၣ် ယူၤလၢယူၤဘၣ် ကမၣ်ယါန့ၣ်လံ ကမၣ် ယါန့ၣ်လံ အကလိဘၣ်ယူၤဘၣ် ဝဲဟ့ၣ်လီၤ တၢ်ခါအံၤ ခိၣ်ဖးမုာ်သးသၢ, ခိၣ်ဖးမုာ်သး, အသ့ၣ်ညါကွီၢ်, ကွီၢ်သၢဂၤ ပိာ်လီၤဆ့ၣ်နီၤတဂၤ, မ့ၢ်သ့ၣ်ညါကပိာ်လီၤဆ့ၣ်နီၤဝံၤလီၤ, နယဘၣ်ဒ့တၢ်ကဲကဲဒီး ပှၤဒ့တၢ်ဖိ ပှၤဟ့ၣ်ဝဲကဲဒီး ပှၤဒ့တၢ်ဖိဘၣ်ဒုး ပှၤလၢန့ၢ်ခိၣ်ဖးတၢ်ခံသၢ ကစၢ်နီၤက့ၤလီၤ, ဝဲ, တအိၣ်လၢၤဒီးက့ၤတလၢာ်လံ, တၢ်ပှၤဆံလီၤ, နက့အိၣ်ပှၤဆံလီၤ, အိၣ်ပှဲၤကျီ, ကဲ ပှၤရဲၣ်ပှၤကျဲၤလၢဘၣ်ဃးလၢ ခိၣ်ဖးနီၤ. နဲနက့လီၤ, နက့အီၤတခါန့ၣ်, ဝံၣ်ဝဲစဲးကဲခိၣ်က့ၤနၢ်, က့ၤနၢ်လီၤဒုဒီး အံၣ်ဆါလီၤယွၤန့ၣ်လဲၣ်, ဝဲ တဘျုးတအိၣ်ဘၣ် အိၣ်ထဲသဲးသၣ်လီၤ. ပှၤဝဲဟဲပှ့ၤဆ့ကညီတနံၤညါဒီးယၤဒ်သိးသိး, အဝဲသိးထီၣ်ပှၤတၢ်တဘ့ၣ် ဝံၤဘျီဒုးမ့ၢ်ပှၤတဲဘၣ် က့ၤဘ့ၣ်လီၤ, ဘ့ၣ်လီၤ, အီ, ငါမ မၤဝဲစ့ၢ်ကီးလၢလဲၣ်အိၣ်, ငါမပာ်ဘူးန့ၣ်, နအီၣ်တဘျုးဒီးသဲးသၣ်တပၣ်ဒီး, နအီၣ်သဲးသၣ်တဘျုးတပၣ်ဒီး နအီၣ်ယၤလီၤ, တၢ်ဘျုးနီၤ, တၢ်ဘျုးနီၤ, สวัสดีครับ.